Hello ကိးဂၤဒဲးနီၤ, တနံၤညါအံၤန့ၣ် လါယူၤလံ 7 သီ 2021 မ့ၢ်ဝဲဒၣ် Wednesday မုၢ်ပျဲၤဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမုၢ်မ့ၢ်ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခဲအံၤန့ၣ်နီၤ, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ်, ယအဲၣ်ဒိးဟ့ၣ်ဂံၢ်, ယအဲၣ်ဒိးဟ့ၣ်ဒုးသ့ၣ်ညါဘၣ်ဃးဝဲဒၣ် COVID-19 နီၤ, COVID-19 တၢ်ကစီၣ်အဂ့ၢ်နီၤ. ဒီးဘၣ်ဃးဝဲဒၣ်လၢ COVID-19 န့ၣ်နီၤ, ပသးပ့ၤနီၣ်ဝဲဒၣ်ဖးယံာ်လံနီၤ, ပစိတ်ဝင်စားဝဲဒၣ်လၢပယီၤသုးဒၣ်ဝဲနီၤ, ဟဲခးတၢ်လၢကညီကီၢ်စဲၣ်, ပစိတ်ဝင်စားလၢ ကီၢ်ပယီၤပူၤတၢ်အိၣ်သးနီၤ, တၢ်အၢတၢ်သီလၢအမၤသးကလုာ်ကလုာ်နီၤ, ဒီးပစိတ်ဝင်စားဒီး ပဒိၣ်ဟ့ၣ်လီၤဝဲဒၣ်ဖိသၣ် tax credit တခါန့ၣ်နီၤ, ဒီးပသးပ့ၤနီၣ် COVID-19 ဘၣ်ဆၣ်ဒီးနီၤ, COVID-19 ဝဲအံၤန့ၣ်နီၤ, တဟးထီၣ်ဒ်လၢဟီၣ်ခိၣ်ချၢဘၣ် အမဲာ်ညါန့ၣ်နီၤ, variants စံးတၢ်န့ၣ်နီၤ, အက့ၢ်အဂီၤဆီတလဲသးဟဲထီၣ်ဝဲဒၣ်အကလုာ်ကလုာ်ဒီးအအၢထီၣ်ဝဲဒၣ်ဒိၣ်မးနီၤ, ဒီးယကပျးန့ၢ်ဝဲဒၣ်သုတၢ်ဂီၤသ့ၣ်တဖၣ်နီၤ. သုမ့ၢ်ကွၢ်ဝဲဒၣ်န့ၣ်နီၤ, အဝဲအံၤန့ၣ်ကီၢ်ပယီၤနီၤ, ဒီးတၢ်သ့ၣ်တဖၣ်အံၤန့ၣ် နဆိကမိၣ်မတၤဒ်လဲၣ်နီၤ, တၢ်သ့ၣ်တဖၣ်အံၤန့ၣ် ကဲဒၣ်တၢ်သွၣ်ခိၣ်နီၤ, အဃိသတးန့ၣ် လၢ COVID-19 အဃိန့ၣ်နီၤ, ပှၤသံဝဲဒၣ်အါမးနီၤ, ဒီးလီၤဆီဒၣ်တၢ်လၢကီၢ်ပယီၤန့ၣ် မ့ၢ်ပှၤသံလၢ COVID-19 အဃိဧါ, မ့ၢ်ပယီၤသုးဒၣ်ဝဲဆဲးသံပှၤဧါနီၤ, ဘၣ်တသ့ၣ်ညါလီၤတံၢ်ဘၣ်. ဒ်လဲၣ်ဂ့ၤသ့ၣ်န့ၣ်နီၤ, ပှၤသံဝဲဒၣ်လၢနီၤ, ပယီၤသုးခးသံမ့ၢ်ဂ့ၤ အိၣ်အါမးဒ်န့ၣ်အသိးန့ၣ်, ပှၤသံဝဲဒၣ်လၢ COVID-19 အဃိအိၣ်ဝဲဒၣ်အါမးနီၤ, ပနၢ်ဟူဝဲဒၣ်လၢဖိသၣ်နီၤ, အိၣ်ဝဲဒၣ် 3 နံၣ် 4 နံၣ်နီၤ, ကသးဃံကသးတန့ၢ်ဘၣ်နီၤ, ဒီးသံနီၤ, ဖံသးပှၢ်ဒၣ်ဝဲဒီး bus နီၤ, အိၣ်ဝဲဒၣ်နံၣ် 60 ဘျဲၣ်နီၤ, လၢအဝဲန့ၣ် ရန်ကုန် ဝ့ၢ်တကူၣ် bus ဖီခိၣ်နီၤ, သံနီၤ, အဃိသတးန့ၣ် ပှၤသံဝဲဒၣ်ကဲထီၣ်ဝဲဒၣ်တတူၢ်ကလာ်တတူၢ်ကလာ်လၢကသးတန့ၢ်ဘၣ်. အဃိသတးန့ၣ် လီၤဂာ်လၢတၢ်ဆါဃၢ်တခါအံၤနီၤ, တၢ်ဆါဃၢ်တခါအံၤန့ၣ်နီၤ, အကအီၣ်ကွံာ်ဝဲဒၣ်ပှၤပသိၣ်သ့ၣ်မတၤသ့ၣ်ဧါနီၤ, တုၤလၢပှၤကသးတန့ၢ်ဘၣ်ဒီးပှၤသံနီၤ. အဃိသတးန့ၣ်နီၤ, နမ့ၢ်ကွၢ်ဒၣ်ခဲအံၤ Malaysia န့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ်နီၤ, တၢ်ဆါဃၢ်အၢထီၣ်ဝဲအံၤနီၤ, တုၤဒၣ်လဲာ်လၢအဝဲသ့ၣ်မၤဝဲဒၣ်နီၤ lockdown နီၤ, ပှၤဟးထီၣ်လၢဟံၣ်ချၢဃီချၢတန့ၢ်ဘၣ်နီၤ, ပံးတံၢ်ဃာ်ဝဲဒၣ်နီၤ, လၢဝါယၤကၠိသ့ၣ်တဖၣ်အံၤနီၤ, နထံၣ်နီၤ, ပံးတံၢ်ဃာ်ဝဲဒၣ် အဝဲန့ၣ် ဃီသွါသ့ၣ်တဖၣ်နီၤ, ဟးထီၣ်က့ၤလီၤတန့ၢ်ဘၣ်နီၤ, ကမၤဝဲဒၣ်ဃံဃံလီၤနီၤ, တၢ်ဆါဝဲအံၤန့ၣ်နီၤ, လီၤပျံၤဝဲဒၣ်တပှၢ်လီၤနီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ် Malaysia နီၤ, နသုထံၣ်အသိးလီၤနီၤ, Malaysia နီၣ်သယၣ်လဲန့ၣ်နီၤ, ဒီးအဝဲအံၤန့ၣ်မ့ၢ်ဝဲဒၣ်နီၤ, ပတဲတၢ်လဲၣ် ဂၢၤကီၢ်နီၤ, လၢအဝဲသ့ၣ်နုာ်လီၤမၤစၢၤဝဲဒၣ်လၢဘၣ်ဃးဝဲဒၣ်လၢ COVID-19 တၢ်ဆါရၤလီၤသးဒ်အံၤနီၤ. အဃိသတးန့ၣ် တၢ်ဆါဝဲအံၤအၢထီၣ်နီၤ, ဒီးတၢ်ဆါဝဲအံၤန့ၣ်နီၤ, အကလုာ်န့ၣ်နီၤ, ဟဲထီၣ်ဝဲဒၣ် အိၣ်ဝဲဒၣ်အကလုာ်ကလုာ်, နမ့ၢ်ကွၢ်န့ၣ် ကိးဝဲဒၣ် Alpha B117 နီၤ, Beta B1351 နီၤ, Delta နီၤ, မ့ၢ်ဝံၤန့ၣ် Gamma နီၤ, ဒီးဟဲထီၣ်ဝဲဒၣ်အသီတမံၤ Lambda နီၤ. အဃိသတးန့ၣ် တၢ်ဆါဝဲအံၤန့ၣ်နီၤ, အအၢထီၣ်ဝဲဒၣ်နီၤ, အအၢထီၣ်ဝဲဒၣ်နီၤ, ပကတဲတၢ်လဲၣ် အိၣ်လၢပှၤကညီကျါယံာ်ဒီး သ့ၣ်ညါပှၤကညီအဝဲန့ၣ် မိၢ်ပှၢ်ဂံၢ်တြီဆၢထံၣ် အဃိသတးန့ၣ် အဝဲသ့ၣ်စ့ၢ်ကီး ပကတဲတၢ်လဲၣ် လီၤဂာ်ပယီၤသုးစ့ၢ်ကီးလီၤနီၤ, ဒူထီၣ်အၢထီၣ်ဒ်န့ၣ်နီၤ. အဃိသတးန့ၣ်နီၤ, ပမ့ၢ်ကွၢ်ဒၣ်လၢကီၢ်အမဲရကၤပူၤခဲအံၤန့ၣ် လီၤဆီဒၣ်တၢ်လၢ Southwest Missouri နီၤ, ပှၤကညီဖိလၢအိၣ်လၢ Missouri, Kansas သ့ၣ်တဖၣ် ခဲအံၤန့ၣ် တၢ်ဆါရၤလီၤသးန့ၣ် အါတက့ၢ်လၢအဝဲန့ၣ် Midwest နီၤ, အဝဲန့ၣ် မုၢ်နုာ်တၢ်ခၢၣ်သးတၢ်လီၢ်သ့ၣ်တဖၣ်န့ၣ်နီၤ. ဒီးဖဲဖဲအံၤန့ၣ်နီၤ, CNN တၢ်ကစီၣ်ဒၣ်ဝဲနီၤ ပာ်ဖျါထီၣ်ဝဲဒၣ်နီၤ, ကီၢ်အမဲရကၤပဒိၣ်ဒၣ်ဝဲနီၤ ပျၢ်လီၤဝဲဒၣ် team နီၤ လၢကလဲၤလီၤမၤစၢၤဝဲဒၣ်နီၤ ကမျၢၢ်တၢ်အိၣ်ဆူၣ်အိၣ်ချ့ကရၢလၢအဝဲန့ၣ် Southwest Missouri နီၤ, မုၢ်နုာ်ကလံၤထံး Missouri ဖဲန့ၣ်နီၤ, ခီဖျိလၢ Delta နီၤ variant နီၤ အကဲဝဲဒၣ် COVID-19 အဝဲန့ၣ်အကလုာ်နီၤ, ပကတဲတၢ်လဲၣ် အဒံၣ်အဖိတကလုာ်ဒၣ်ဝဲနီၤ, ခဲခဲအံၤန့ၣ်နီၤ လၢ Springfield, Missouri မ့ၢ်ဂ့ၤနီၤ, Cox Health Hospital ဖဲန့ၣ်န့ၣ်နီၤ, အဝဲသ့ၣ်တဖၣ်န့ၣ် ခဲအံၤန့ၣ် စးထီၣ်ထံၣ်ဝဲဒၣ်လၢပှၤထီၣ်ဝဲဒၣ်တၢ်ဆါအံၤအါမးလၢ COVID-19 တၢ်ဆါတခါအံၤအဃိနီၤ, တုၤဒၣ်လဲာ်လၢအဝဲသ့ၣ်ဘၣ် transfer ဝဲဒၣ်ပှၤဆါတနီၤလၢတၢ်ဆါအံၤဃၣ်ဃၢၤ ဒ်သိးတၢ်ဆါအံၤသုတပှဲၤတလၢတဂ့ၤနီၤ, ဒီးလၢ Missouri ဖဲအံၤန့ၣ်နီၤ ပှၤအဂၤတကလီၢ်အကျါန့ၣ် case န့ၣ် ကအိၣ်ဝဲဒၣ် 100 နီၤ. အဃိသတးန့ၣ် ပမ့ၢ်တဲလၢတအါပသ့ၣ်ဘၣ်သ့ၣ် ဘၣ်ဆၣ်ဒီးနီၤ ဒ်သုသ့ၣ်ညါအသိးလီၤ တၢ်ဆါဝဲအံၤန့ၣ် တၢခံသၢန့ၣ်နီၤ ရၤလီၤသးချ့သပှၢ်လီၤ နမ့ၢ်တပလီၢ်နသးန့ၣ်နီၤ. ဒီးတဲဒၣ်လၢ Arkansas နီၤ Missouri, Wyoming နီၤ ကီၢ်စဲၣ်သ့ၣ်တဖၣ်န့ၣ်နီၤ ခဲအံၤန့ၣ်နီၤ အဝဲန့ၣ်လၢတၢ်ဆါဟံၣ်ဆါဒၢန့ၣ် ပှၤသံတဖၣ်အါတက့ၢ်န့ၣ်နီၤ မ့ၢ်ဝဲဒၣ်ပှၤဘၣ်ဝဲဒၣ် COVID-19 နီၤ. ဒီး 56% ပှၤဒိၣ်တုာ်ခိၣ်ပှဲၤလၢ Missouri ဒၣ်ဝဲနီၤ လၢအဝဲန့ၣ် အဒိးန့ၢ်ဘၣ်ဝဲဒၣ်နီၤ COVID-19 vaccine န့ၣ်နီၤ ကအိၣ်ဝဲဒၣ် 39.4% နီၤ. ဒီး အဝဲန့ၣ် ပကတဲတၢ်လဲၣ် CDC ပာ်ဖျါထီၣ်ဝဲဒၣ်နီၤ, အါတက့ၢ်ပှၤလၢအဒိးန့ၢ်ဘၣ်ဒၣ်တၢ်ဆါဝဲအံၤညီကဒၣ်န့ၣ်နီၤ, မ့ၢ်ဒၣ်ပှၤလၢအတ vaccine နီၤ, ပှၤလၢအဝဲန့ၣ် အတဆဲးဝဲဒၣ် ကာကွယ်ဆေး သ့ၣ်တဖၣ်ဘၣ်. ဒီးယကဒုးပၠးန့ၢ်သုနီၤ, အဝဲအံၤန့ၣ် ကဲဒၣ် Delta COVID-19 variant နီၤ, ဒီးတၢ်ဆါဃၢဝဲအံၤန့ၣ်နီၤ, နတထံၣ်အီၤလၢနမဲာ်ချံ မုၢ်ဆ့ၣ်မုၢ်ဂီၤဒ်န့ၣ်ဘၣ်, ဘၣ်ဆၣ်ဒီးနမ့ၢ်ကွၢ်ဝဲဒၣ်လၢနီၤ microscope န့ၣ်နီၤ, နကထံၣ်ဘၣ်ဝဲဒၣ်နီၤ, အဝဲအိၣ်လၢပှၤသူၣ်ပှၤသးပူၤန့ၣ်နီၤ, မၤသးဒ်အီကလိာ်ဝဲဒၣ်တၢ်နီၤ, ဒီးအဝဲအံၤန့ၣ်နီၤ ကဲဝဲဒၣ် Lambda နီၤ, အကဲဝဲဒၣ် COVID-19 variant တကလုာ်လၢဘၣ်တၢ်ထံၣ်န့ၢ်အဆိကတၢၢ်လၢအဝဲန့ၣ် UK စ့ၢ်ကီးလီၤနီၤ. ဒီးခဲအံၤန့ၣ်နီၤ Delta မ့ၢ်ဂ့ၤနီၤ, Lambda မ့ၢ်ဂ့ၤန့ၣ်, Lambda မ့ၢ်ဂ့ၤန့ၣ်နီၤ, ရၤလီၤသးနီၤ လၢ Southeast Asia နီၤ, ကီၢ်ပယီၤသ့ၣ် Malaysia သ့ၣ်နီၤ, ထံကီၢ်ဂုၤဂၤကပၤကဲသ့ၣ်ညါဘၣ်နီၤ, ယိၤကီၢ်နီၤ, ဒီးအဝဲန့ၣ် ပှၤဘၣ်ကူဝဲန့ၣ် အါထီၣ်ကဒီးနီၤ. ဒီးအဝဲန့ၣ်နီၤ နကကွၢ်ဝဲဒၣ် အဝဲန့ၣ်နီၤ ကဲဝဲဒၣ် variant နီၤ, တၢ်ဆါဃၢလၢအသီဝဲအံၤရၤလီၤသးနီၤ, အါဝဲဒၣ်တၢ်လီၢ်သ့ၣ်တဖၣ်နီၤ, 80, 90 မျးကယၤန့ၣ်နီၤ, နကထံၣ်ဒၣ် Midwest နီၤ, လၢအမ့ၢ်ဝဲဒၣ် အဝဲန့ၣ် မုၢ်ထီၣ်တၢ်ခၢၣ်သးနီၤ, အဂီၤသူတၢ်လီၢ်ဖဲန့ၣ်သ့ၣ်တဖၣ်နီၤ, မ့ၢ်ဝံၤန့ၣ်နီၤ 70, 80 မျးကယၤနီၤ, က့ၤဝဲဒၣ်လၢမုၢ်ထီၣ်တပၤန့ၣ်နီၤ, ဒီးလၢကလံၤထံးဒ်သိး Texas သ့ၣ် Florida သ့ၣ်နီၤ, သ့ၣ်တဖၣ်န့ၣ်နီၤ ကအိၣ်ဝဲဒၣ်နီၤ 50, 60 မျးကယၤနီၤ. အဃိသတးန့ၣ် ဟီၣ်ခိၣ်ဂီၤလၢအဂီၤဂီၤသ့ၣ်တဖၣ်န့ၣ်နီၤ, ဒီးအဂီၤသူန့ၣ်မ့ၢ်ဝဲဒၣ် တၢ်ဆါဃၢရၤလီၤသးအါနီၤ, တီၢ်နီၤ, အါဝဲဒၣ်အလီၢ်နီၤ. ဒီး နမ့ၢ်ကွၢ်ကဒီးလၢအဝဲန့ၣ် map တဘ့ၣ်အံၤန့ၣ် အဝဲကပျးဝဲဒၣ်နီၤ, ပှၤလၢအဒိးန့ၢ်ဘၣ်ဒၣ် COVID-19 နီၤ, vaccine နီၤ, ကသံၣ်ဒီသဒၢဝံၤနီၤ. နမ့ၢ်ကွၢ်ဝဲဒၣ်လၢအဝဲန့ၣ် Minnesota န့ၣ်နီၤ, ပှၤဒိးန့ၢ်ဘၣ်ဒၣ် COVID-19 ကသံၣ်ဒီသဒၢဝံၤန့ၣ် အိၣ်ဝဲဒၣ် 80, 90 မျးကယၤနီၤ. ဒီး Texas သ့ၣ်မတၤသ့ၣ်န့ၣ်နီၤ, အိၣ်ဝဲဒၣ် 60, 70 မျးကယၤနီၤ. ဒီးနမ့ၢ်ကွၢ်ဝဲဒၣ် ထိၣ်တတီၤနီၤ, ထိၣ်တတီၤဝဲဒၣ် map တဘ့ၣ်အံၤနီၤ, လၢအလုၢ်သူဒိၣ်န့ၣ် စံးတၢ်န့ၣ် ပှၤဒိးန့ၢ်ဘၣ်ဝဲဒၣ် COVID-19 ကသံၣ်ဒီသဒၢနီၣ်ဂံၢ်အါ, ဒီးမ့မ့ၢ်ဝဲဒၣ်လၢအလုၢ်စှၤန့ၣ်နီၤ, မ့ၢ်ဝဲဒၣ်ပှၤဒိးန့ၢ်ဝဲဒၣ် COVID-19 ကသံၣ်ဒီသဒၢနီၣ်ဂံၢ်စှၤနီၤ. အဃိသတးန့ၣ် ပထံၣ်ဘၣ်ဝဲဒၣ်အါတက့ၢ်နီၤ, ကီၢ်စဲၣ်လၢနီၤ COVID-19 variant အသီဝဲအံၤရၤလီၤသးအါထီၣ်န့ၣ်နီၤ, မ့ၢ်ဝဲဒၣ်နီၤ ကီၢ်စဲၣ်လၢ ကီၢ်စဲၣ်မ့ၢ်ဂ့ၤနီၤ, ပှၤလၢအဝဲန့ၣ် အါတက့ၢ်လၢအဆဲးဝဲဒၣ် COVID-19 population လၢအဆဲးဝဲဒၣ် COVID-19 ကသံၣ်ဒီသဒၢစှၤနီၤ. အဃိသတးန့ၣ် ကီၢ်ပယီၤဖိသ့ၣ်တဖၣ်သးလီနီၤ, ဆဲး COVID-19 ကသံၣ်ဒီသဒၢတဆဲးဘၣ်ဘၣ်, ခီဖျိလၢပယီၤသုးမီၤစိရိၤနီၤ အဝဲန့ၣ် တၢ်ပူထီၣ်လီထီၣ်အဃိန့ၣ် တၢ်ခွဲးတၢ်ယာ်တအိၣ်လၢၤဘၣ်နီၤ. အဃိသတးန့ၣ် သုဝဲလၢအိၣ်လၢအမဲရကၤသ့ၣ်တဖၣ်နီၤ, သုမ့ၢ်တဆဲးဒံး COVID-19 ဘၣ်န့ၣ် ကသံၣ်ဒီသဒၢန့ၣ် ဆဲးစ့ၢ်ကီးနီၤ. ဘၣ်မနုၤဃိလဲၣ် ပှၤဆဲးဝံၤဒီဒူၣ်လံ, ယနီၢ်ကစၢ်ယဆဲးဝံၤလံ, တၢ်ဂ့ၢ်ကီတအိၣ်နီတမံၤဘၣ်နီၤ. ယမံၤပှၢ်ယမိၢ် ယဆဲးန့ၢ်ဝံၤကၠီလံ တၢ်ဂ့ၢ်ကီတအိၣ်နီတမံၤဘၣ်နီၤ. အဃိသတးန့ၣ်နီၤ နဆဲးမ့ၢ်ဝံၤတလါဆူမဲာ်ညါမးန့ၣ်နီၤ, ပကတဲတၢ်လဲၣ် နမိၢ်ပှၢ်ဂံၢ်တြီဆၢန့ၣ် စးထီၣ်မၤတၢ်မ့ၢ်နီၤ. အဃိသတးန့ၣ်နီၤ သုမ့ၢ်ဆဲးန့ၣ်နီၤ တၢ်ဆါလၢအအၢသီဝဲအံၤမ့ၢ်အၢထီၣ်နီၤ မ့ၢ်ဘၣ်နၤဒၣ်လဲာ် ဘၣ်သ့ၣ်သ့ၣ်ကလီၤကယၣ်ဒံးမ့ၢ်နီၤ. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုနီၤ, ပတအဲၣ်ဒိးလၢတၢ်ဆါအၢသီဝဲအံၤန့ၣ်နီၤ ကဘၣ်အါထီၣ်ပှၤနီၤ, ပတအဲၣ်ဒိးလၢတၢ်ဆါအၢသီဝဲအံၤန့ၣ်နီၤ ကထုးကွံာ်အါထီၣ်ဝဲဒၣ်သးသမူသ့ၣ်တဖၣ်ဘၣ်နီၤ. အဝဲအံၤန့ၣ်နီၤ မ့ၢ်ဝဲဒၣ် COVID-19 တၢ်အိၣ်သးသ့ၣ်တဖၣ်နီၤ, လၢကီၢ်အမဲရကၤပူၤမ့ၢ်ဂ့ၤ, ဒီးလၢကီၢ်ပယီၤမ့ၢ်ဂ့ၤနီၤ, ဒီးလၢကီၢ်မိၢ်ပှၢ် Asia တၢ်လီၢ်တနီၤမ့ၢ်ဂ့ၤန့ၣ်နီၤ, တၢ်ပျံၤတၢ်ဖုးအိၣ်ဝဲဒၣ်နီၤ, လၢအဝဲန့ၣ် တၢ်ဆါဃၢ်သီဝဲပျိၢ်လဲသးနီၤ, အကလုာ်ကလုာ် တခါဝံၤတခါ တခါဝံၤတခါလီၤနီၤ. အဃိသတးန့ၣ် မ့ၢ် COVID-19 ဝဲကဟးထီၣ်လၢဟီၣ်ခိၣ်ချၢဆံးလဲၣ် တသ့ၣ်ညါဘၣ်နီၤ, ဟဲအိၣ်ဒီးပှၤလၢ 2019 နီၤ December နီၤ, ထီၣ်လၢ 2021 ထီၣ်တဝာ်လံနီၤ, က့ၤဝဲတမုာ်ဒံးဘၣ်နီၤ, ရၤလီၤသးကွ့ၢ်ကွ့ၢ်လီၤနီၤ. အဃိသတးန့ၣ်နီၤ တၢ်အၢတၢ်သီတဒူၣ်ဝဲအံၤန့ၣ် တလီၤဆီန့ၣ်ဒီးပယီၤသုးမုၢ်ဘၣ်နီၤ, တုၤမ့ၢ်လၢအနုာ်လီၤလၢပှၤကျါန့ၣ် ဟးထီၣ်တကဲလၢၤဘၣ်နီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ကစီၣ်ဘၣ်ဃးဝဲဒၣ်လၢ COVID-19 အဂ့ၢ်အကျိၤန့ၣ်လီၤနီၤ. ဒီးပကလဲၤဝဲဒၣ်တၢ်ကစီၣ်လၢခံတခါလၢဘၣ်ဃးဝဲဒၣ်နီၤ, ထံဂုၤကီၢ်ဂၤအဲၣ်ဒိးဆီၣ်သနံးဝဲဒၣ် ပယီၤသုးမီၤစိရိၤန့ၣ်နီၤ, တရူးဒၣ်ဝဲန့ၣ် တတူၢ်လိာ်ဝဲဘၣ်နီၤ. အဃိသတးန့ၣ် တရူးဒၣ်ဝဲန့ၣ်နီၤ ဆီၣ်ထွဲဒၣ်ပယီၤသုးမီၤစိရိၤဝဲအံၤ, အဃိသတးန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဝဲန့ၣ်တက့ၢ်နီၤ. ဒီး ဟ့ၣ်ဂံၢ်ဘါလၢ thumbs up ကွဲးလီၤ comment, သုမ့ၢ်တ subscribe ဒံး channel ဘၣ်န့ၣ်နီၤ subscribe ဘၣ် channel, အိၣ်ခိးဒိကနၣ်တၢ်ကစီၣ်ဆူညါခါနီၤ.